အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤဒၣ်ဝဲန့ၣ် ယကဟ့ၣ်ခီဟ့ၣ်နီၤဝဲဒၣ်သု လုၢ်လၢ်သကဲးပဝးယဲၢ်မံၤလၢ အဒုးဖီၣ်လီၤနၤသ့, ဒီးလုၢ်လၢ်သကဲးပဝးယဲၢ်မံၤလၢ အဒုးကဲဒိၣ်ထီၣ်နၤသ့န့ၣ်လီၤ. ပမ့ၢ်ကွၢ်ဝဲဒၣ်လၢပခိၣ်ပဃၢၤန့ၣ် ပှၤအိၣ်ဝဲဒၣ်လၢအကဲဒိၣ်တနီၤဒီးအဖှီၣ်တနီၤ, အါစုအါဘျီန့ၣ် ပကွၢ်ဝဲဒၣ်ပှၤကဲဒိၣ်ဒီး ပတဲဝဲဒၣ်လၢ အပှၤသ့ၣ်တဖၣ်န့ၣ်ဒီးအဘူၣ်အတီၢ်ဂ့ၤ, ပှၤသ့ၣ်တဖၣ်န့ၣ်ဒီးအဘၣ်ဆိၣ်ဂ့ၤ, ဘၣ်ဆၣ်ဒီး နမ့ၢ်မၤလိဝဲဒၣ် ပှၤလၢအအိၣ်ဒီးအကျိၣ်စ့အကဲဒိၣ်သ့ၣ်တဖၣ်အဂ့ၢ်လီၤတံၢ်လီၤဆဲးန့ၣ် နကထံၣ်ဘၣ်ဝဲဒၣ်လၢအဝဲသ့ၣ်တဖၣ်အိၣ်ဝဲဒၣ်လၢလုၢ်လၢ်လၢအလီၤဆီသ့ၣ်တဖၣ်န့ၣ်လီၤ. ဒီးလုၢ်လၢ်သ့ၣ်တဖၣ်န့ၣ် တမ့ၢ်တၢ်လၢပမၤတသ့ဘၣ်, မ့ၢ်ဒၣ်တၢ်လၢပတမၤဘၣ်ဒီးပတအဲၣ်ဒိးမၤဘၣ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သု, ဒ်သိးပကအိၣ်ဝဲဒၣ်ဒီးကျိၣ်စ့တၢ်ဂၢၢ်တၢ်ကျၢၤ, ဒ်သိးပတဘၣ်ကီဘၣ်ခဲဟးဃ့လိာ်လၢအံၤလၢန့ၣ်ဒီး သုတဘၣ်ဒၣ်တၢ်မဲာ်ဆှးတၢ်ကီတၢ်ခဲတဂ့ၤအဂီၢ်န့ၣ်လီၤ. ဒီးဒီပုၢ်ဝဲၢ်အဆိကတၢၢ်န့ၣ် ယကဟ့ၣ်ခီဟ့ၣ်နီၤဝဲဒၣ် လုၢ်လၢ်သကဲးပဝးယဲၢ်မံၤလၢ အမၤဖှီၣ်လီၤနၤသ့န့ၣ်လီၤ. ဒီးတၢတခါန့ၣ် တၢ်ဟဲနုာ်အီၤဒ်န့ၣ်စှၤ, တၢ်သူတၢ်စွဲအီၤဒ်န့ၣ်အါ. အဃိန့ၣ် ဒီပုၢ်ဝဲၢ်တဘျီလၢ်လၢ်န့ၣ် တချုးဒ်နပှ့ၤကါ, တချုးဒ်နပှ့ၤဟံၣ်, တချုးဒ်နပှ့ၤတၢ်တမံၤလၢ်လၢ်န့ၣ် နကဘၣ်ဆိကမိၣ်ဝဲဒၣ် နတၢ်ဟဲနုာ်တနၣ်ရံၣ်န့ၣ် အိၣ်ဝဲဒၣ်ပှဲၤဒီးလၣ်လဲၣ်, ဒီးနပှ့ၤတၢ်ဝဲအံၤန့ၣ် လီၤတဲာ်ဝဲဒၣ်ဆံးအါလဲၣ်, ဒီးနကဘၣ်လီၤဝဲဒၣ်အီၤနီၤ, တဘျီခီနမ့ၢ်ဟံးလိာ်ဝဲဒၣ်စ့န့ၣ် နဘၣ်လီၤဝဲဒၣ်အီၤပှဲၤလါလဲၣ် ပှဲၤနံၣ်လဲၣ်, အအ့ၣ်န့ၣ်အိၣ်ဆံးအါလဲၣ်န့ၣ် နကဘၣ်ဒွးဃုာ်ဝဲဒၣ်နီၤ. ဒီပုၢ်ဝဲၢ် နတၢ်ဟဲနုာ်အီၤဒ်န့ၣ် မ့ၢ်အိၣ်ဝဲဒၣ်လၢဖဲအံၤ, နတၢ်သူတၢ်စွဲအီၤဒ်မ့ၢ်အိၣ်ဝဲဒၣ်လၢဖဲအံၤန့ၣ်နီၤ, နကဲဒိၣ်ထီၣ်ကသ့ဧါ တသ့ဘၣ်နီၤ. အဃိန့ၣ်နီၤ တၢ်တၢတထံၣ်လၢအမၤဖှီၣ်လီၤနၤသ့န့ၣ်နီၤ, တၢ်ဟဲနုာ်စှၤ, တၢ်သူတၢ်စွဲအီၤဒ်န့ၣ်အါန့ၣ်လီၤ. အဃိန့ၣ် နတၢ်ဟဲနုာ်မ့ၢ်စှၤန့ၣ် အိၣ်မူလၢနတၢ်ဟဲနုာ်အပတီၢ်နီၤ, တလိၣ်ပှ့ၤတၢ်လၢနပှ့ၤတန့ၢ်ဘၣ်, တလိၣ်ပှ့ၤတၢ်လၢနတလိၣ်ဘၣ်ဘၣ်နီၤ, တလိၣ်သူစွဲလၢတၢ်လၢနတကြၢးသူဘၣ်တဂ့ၤနီၤ, အဝဲန့ၣ်မ့ၢ်ဒၣ်တၢတထံၣ်. ခံထံၣ်တထံၣ်န့ၣ်နီၤ စ့ဟဲနုာ်န့ၣ်နီၤ နဟ့ၣ်ဆိပှၤဂၤခဲလၢာ်, ဘၣ်ဆၣ်ဒီးနတဟ့ၣ်လီၤနသးဘၣ်နီၤ. ခီပညီစံးတၢ်န့ၣ် ပစ့မ့ၢ်ဟဲနုာ်တဘျီဃီန့ၣ် ပဟ့ၣ်မနုၤလဲၣ်, ပဟ့ၣ်မ့ၣ်အူလဲ ထံလဲ phone လဲ တၢ်မနုၤအလဲခဲလၢာ် တုၤလၢအလၢာ်လီၤ. ဘၣ်ဆၣ်ဒီးပတဟ့ၣ်လီၤပသးနီတဆိတဘှဲဘၣ်. အခီပညီစံးတၢ်န့ၣ် ပတစူးဃာ်စ့ဘၣ်. လၢတၢ်န့ၣ်အဃိန့ၣ်နီၤ တၢ်လုၢ်လၢ်ဝဲန့ၣ်မၤဖှီၣ်လီၤနၤသ့နီၤ. နဟ့ၣ်တၢ်ဘူးတၢ်လဲခဲလၢာ်ခဲဆ့ နပှ့ၤတၢ်နသူတၢ်စွဲတၢ်ခဲလၢာ်, ဘၣ်ဆၣ်ဒီးနတစူးပာ်စ့ဘၣ်နီၤ. အဝဲန့ၣ်မ့ၢ်ဝဲဒၣ်လုၢ်လၢ်လၢအဒုးဖှီၣ်လီၤနၤသ့နီၤ. ဒီးသၢထံၣ်တထံၣ်န့ၣ်နီၤ ဒိးသန့ၤသးထဲလီၤလၢတၢ်ဟဲနုာ်ကျဲတဘိဧိၤလီၤနီၤ. ဒီပုၢ်ဝဲၢ် မုၢ်မဆါတနံၤညါအံၤ လီၤဆီဒၣ်တၢ်လၢနအိၣ်လၢကီၢ်အမဲရကၤဝဲန့ၣ် နဒိးသန့ၤသးလၢတၢ်ဟဲနုာ်ကျဲထဲတဘိဧိၤတသ့ဘၣ်နီၤ. စံးတၢ်န့ၣ် နမ့ၢ်အိၣ်လၢဟံၣ်ပူၤဃီပူၤန့ၣ် ပှၤမၤတၢ်ထဲတဂၤတဝဲန့ၣ် တသ့ဘၣ်နီၤ. နအီၣ်နအီကသ့ဘၣ်ဆၣ်ဒီး နကအိၣ်ဝဲဒၣ်လၢ poverty level နီၤ, တၢ်ဖှီၣ်တၢ်ယာ်အနီၣ်ထိၣ်ဖီလာ်န့ၣ်လီၤနီၤ. ဒီပုၢ်ဝဲၢ် နမ့ၢ်တီထီၣ်ဝဲဒၣ်ပဒိၣ်တၢ်မၤစၢၤနီၤ လၢ food stamp Medicare န့ၣ် ပှၤထိၣ်နၤမနုၤလဲၣ်, ပှၤထိၣ်နၤလၢတၢ်ဖှီၣ်တၢ်ယာ်အနီၣ်ထိၣ်ဖီလာ်န့ၣ်လီၤ. အဃိန့ၣ် ပဟဲအိၣ်လၢကီၢ်အမဲရကၤဝဲန့ၣ် အါစုအါဘျီပတၢ်မၤလီၤမၢ်န့ၢ်ပှၤ, အါစုအါဘျီပအိၣ်တစူၢ်တကျ့, အါစုအါဘျီပဃုတၢ်မၤတဘၣ်တဘျီဃီ, အါစုအါဘျီန့ၣ် ပဘၣ်လုၢ်ဒိၣ်ထီၣ်ဆိဖိ ပမၤတၢ်တချုးဒီး ပမ့ၢ်ဘၣ်ဒိးသန့ၤသးလၢပဒိၣ်တၢ်မၤစၢၤအီၤဒ်န့ၣ်နီၤ တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးပမၤသ့မၤကဲပတမၤဘၣ်, ပမ့ၢ်အိၣ်လၢ တၢ်ဖှီၣ်တၢ်ယာ်အနီၣ်ထိၣ်ဖီလာ်ဒီယုၢ်အီၤဒ်န့ၣ် တမ့ၢ်တၢ်ဂ့ၤဘၣ်မ့ၢ်ဧါနီၤ. ခီပညီစံးတၢ်န့ၣ် နတၢ်အိၣ်မူတလဲၤထီၣ်ဝဲဒၣ်နီတဘျီဘၣ်နီၤ. အဃိန့ၣ် ဒီပုၢ်ဝဲၢ်တဘၣ်ဒိးသန့ၤနသးလၢတၢ်ဟဲနုာ်ကျဲထဲတဘိတဂ့ၤနီၤ. ဟံၣ်ပူၤဃီပူၤန့ၣ်နီၤ စံးတၢ်န့ၣ်နီၤ မၤအါထီၣ်နတၢ်သ့တၢ်ဘၣ်သ့ၣ်တဖၣ် ဒ်သိးနမၤတၢ်ကသ့တဘျုးကလုာ်နီၤ. အဒိဒ်သိးဖဲအံၤန့ၣ်နီၤ ပှၤတနီၤလဲၤမၤတၢ်မၤလၢတၢ်မၤလီၤက့, အနီၢ် Uber က့, အဟးကူၣ်န့ၢ်နီၣ်က့, အဟးဘှီန့ၢ်ဟံၣ်က့, အဟးကူၣ်န့ၢ်ပှၤသ့ၣ်အံၤနီၤ, အတၢ်ဟဲနုာ်တဘျုးဘိမ့ၢ်ဧါ. လၢတၢ်န့ၣ်အဃိန့ၣ် အဝဲသ့ၣ်အကျိၣ်စ့အါမ့ၢ်နီၤ. နတၢ်ဟဲနုာ်မ့ၢ်အါမးန့ၣ် နပာ်ကီၤဘၣ်အါ နကဘျၢလီၤဘၣ်အါအဃိန့ၣ် နမ့ၢ်ဒိးသန့ၤသးလၢတၢ်ဟဲနုာ်ကျဲထဲတဘိန့ၣ် ဒီပုၢ်ဝဲၢ် နကျိၣ်စ့တဝဲလၢကအိၣ်လၢတၢ်ဂၢၢ်တၢ်ကျၢၤအပတီၢ်န့ၣ်တညီဘၣ်နီၤ. ဒီးလွံၢ်ထံၣ်တထံၣ်နီၤ တလီၢ် credit အလဲ တလီၢ်ဒ့ၣ်ကမၣ်ဘၣ်ဆၢဘၣ်ကတီၢ်ဘၣ် ဒီးမၤအါထီၣ်ဒ့ၣ်ကမၣ်န့ၣ်လီၤ. ဒီပုၢ်ဝဲၢ် ပအိၣ်လၢအမဲရကၤအံၤ အါတက့ၢ်ပသူ credit card မ့ၢ်ဧါ, ဒီးတၢ်လၢ credit card န့ၣ် မ့ၢ်ဝဲဒၣ်ပသူစ့လၢအတမ့ၢ်ပတၢ်ဘၣ်. အခီပညီစံးတၢ်န့ၣ် တလါတဘျီန့ၣ် လီၤတူာ်ကွံာ်တဘျီဃီနီၤ. နမ့ၢ်တလီၤတူာ်ကွံာ်ဘၣ်န့ၣ် တၢ်လၢ credit card န့ၣ် အအ့ၣ်တဝဲန့ၣ် အိၣ်လၢအမျး 120 30 ညါအဃိန့ၣ် အအ့ၣ်သ့ၣ်တဖၣ်နမ့ၢ်ဘၣ်လီၤက့ၤန့ၣ်နီၤ မ့ၢ်ထီၣ်အတလၢန့ၣ် နလီၤဒၣ်လဲာ် နလီၤတ တူၢ်လၢၤဘၣ်နီၤ. အဃိန့ၣ် credit အလဲသ့ၣ်န့ၣ် လီၤဘၣ်ဆၢဘၣ်ကတီၢ်ဒ်န့ၣ်အသိးန့ၣ်နီၤ, တဘၣ်ဒုးအိၣ်ထီၣ်ဒ့ၣ်ကမၢ်တဂ့ၤနီၤ. နမ့ၢ်လိၣ်ဘၣ်စ့တပၢၢ် နမ့ၢ်ဃ့လိာ်ပှၤစ့တဂၤဂၤ, ဒိၣ်ပှၤတဂၤန့ၣ် အသးဂ့ၤတုၤဒၣ်လဲာ်လၢအမ့ၢ်ဟ့ၣ်လိာ်နၤစ့န့ၣ်, မၤလီၤတံၢ်လၢနဟ့ၣ်က့ၤအီၤစ့ဝဲန့ၣ်နီၤ, နဟ့ၣ်က့ၤအီၤတဘျီဃီမ့ၢ်တန့ၢ်ဘၣ်ဆၣ်ဒီး တလါတပီၢ်ဧါ, တလါယဲၢ်ဆံဧါ, တလါခံပီၢ်, ကွၢ်လၢနသ့ဖီခိၣ်န့ၣ် နကဘၣ်ဟ့ၣ်က့ၤဝဲဒၣ်. ဘၣ်မနုၤဃိလဲၣ် လုၢ်လၢ်လၢနဟံးလိာ်ပှၤစ့ဝံၤန့ၣ် တအဲၣ်ဒိးဟ့ၣ်က့ၤဘၣ်န့ၣ်နီၤ, နမ့ၢ်အိၣ်ဒီးလုၢ်လၢ်ကန့ၣ်န့ၣ် နဟံးလိာ်ပှၤစ့ထဲလဲၣ်ထဲလဲၣ် နမ့ၢ်တဟ့ၣ်က့ၤထဲလဲၣ်ထဲလဲၣ်ဘၣ်ဆၣ်ဒီး နကဲၤဒိၣ်ထီၣ်တသ့ဘၣ်နီၤ. အဃိသတးန့ၣ်နီၤ ဟးရှဲဝဲဒၣ်ဒ့ၣ်ကမၢ်, ဒ့ၣ်ကမၢ်မ့ၢ်အိၣ်န့ၣ် လီၤကွံာ်ဝဲဒၣ်တဘျီဃီတသ့ဖဲအသ့န့ၣ်တက့ၢ်နီၤ. ယဲၢ်ထံၣ်တထံၣ်န့ၣ်နီၤ, အဝဲန့ၣ် ပှ့ၤကြီတၢ်လၢအရ့တဒိၣ်ဘၣ်တဂ့ၤနီၤ. ဒီးပအိၣ်လၢကီၢ်အမဲရကၤဝဲအံၤန့ၣ်နီၤ, Black Friday န့ၣ်နီၤ, ပတလိၣ်ဘၣ်တၢ်ဘၣ်နာ်က့ တၢ်ပှ့ၤလီၤန့ၣ် ပလဲၤပှ့ၤလီၤနီၤ. အနီၢ်ကီၢ်န့ၣ်န့ၣ် တၢ်ပှ့ၤတလီၤဘၣ်နီၤ. ဒီပုၢ်ဝဲၢ် ယမၤလိဝဲဒၣ် business နီၤ, ယကတဲပျးသုနီၤ, တၢ်လၢပှၤမၤမုၢ်ကျိၤဝဲၤကွာ်န့ၣ် အဆါရှီန့ၢ်နတၢ် အဆါရှီန့ၢ်တအိၣ်နီတဘျီဘၣ်နီၤ. တၢ်ပှ့ၤကလံၤန့ၣ် တီထီၣ်ဘၣ်စၢၤဒၣ်ခံစးသၢစးလံနီၤ. မ့ၢ်ဝံၤအန့ၣ် အတဲလၢအမၤလီၤန့ၢ်နၤန့ၣ် အကဲဒၣ်အပှ့ၤလၢအလီၤလီၤလီၤ. အဃိသတးန့ၣ် မ့တမ့ၢ်လၢနလိၣ်ဘၣ်သပှၢ်တၢၢ်ဘၣ်န့ၣ် ပှ့ၤကြီတဂ့ၤနီၤ. အါစုအဘျီပလဲၤလၢ ဆိုင် ပူၤမ့ၢ်ဧါနီၤ, ပှၤတဲပှၤလၢ ပှ့ၤခံခါန့ၢ်ဘၣ်တခါ free ဧါနီၤ, ပှ့ၤတခါန့ၢ်ဘၣ်တခါ free ဧါနီၤ, buy one get one free နီၤ, buy two get one free နီၤ. ပတလိၣ်ဘၣ်ဘၣ်နာ်က့သ့ၣ် ခီဖျိလၢ free ပာ်တခါန့ၣ် ပပှ့ၤန့ၢ်ဆူၣ်မ့ၢ်ဧါနီၤ. ဒီပုၢ်ဝဲၢ်လုၢ်လၢ်တခါန့ၣ်စ့ၢ်ကီးတဂ့ၤဘၣ်နီၤ. အဃိန့ၣ် ပှ့ၤကြီတၢ်လၢအရ့တဒိၣ်ဘၣ်တဂ့ၤနီၤ. တၢ်ယဲၢ်ထံၣ်ဝဲအံၤန့ၣ် မ့ၢ်ဝဲဒၣ်လုၢ်လၢ်လၢအကမၤဖှီၣ်လီၤယာ်လီၤနၤနီၤ. ကဲခဲအံၤန့ၣ် ပကတဲကဒီးဝဲဒၣ်လုၢ်လၢ်လၢအကမၤကဲဒိၣ်နၤန့ၣ်လီၤနီၤ. ဒီးနကအိၣ်ဝဲဒၣ်ဒီးကျိၣ်စ့တၢ်ဂၢၢ်တၢ်ကျၢၤနီၤ. ပတဲလၢကဲဒိၣ်အဃိန့ၣ် တဘၣ်ဆိကမိၣ်ထဲလီၤလၢ ဟါ ယကျိၣ်စ့မ့ၢ်အိၣ်တပူၤမး ယကဲဒိၣ်မ့ၢ်ဘၣ်. နမ့ၢ်အိၣ်ဒီးကျိၣ်စ့တၢ်ဂၢၢ်တၢ်ကျၢၤ နမ့ၢ်အီၣ်ဘၣ်ဂ့ၤဂ့ၤမၤဘၣ်ဂ့ၤန့ၣ် မ့ၢ်ဒၣ်နကဲဒိၣ်စ့ၢ်ကီးလီၤနီၤ. အဃိန့ၣ် လုၢ်လၢ်သ့ၣ်တဖၣ်အံၤန့ၣ် အါတက့ၢ်တၢ်လၢပှၤကဲဒိၣ်န့ၣ် မၤဝဲဒၣ်လုၢ်လၢ်သ့ၣ်တဖၣ်အံၤနီၤ. တၢတခါန့ၣ် ဟ့ၣ်လီၤဆိနသးနီၤ, ဟ့ၣ်လီၤဆိနသး နစ့မ့ၢ်ဟဲနုာ်န့ၣ် ဟ့ၣ်လီၤဆိနသး, က့ၤတလါန့ၣ် နစ့ဟဲနုာ်ဝဲဒၣ်ပှဲၤမၢလဲၣ် ခံပီၢ် တလါခံပီၢ်မး နမ့ၢ်တစူၢ်ဃာ်လၢနဂီၢ်ဘၣ်န့ၣ်နီၤ, နရှုံးလံနီၤ. ဘၣ်မနုၤဃိလဲၣ်, နဟ့ၣ်ဝဲဒၣ်ပှၤဂၤလဲၣ်လဲၣ်နီၤ, နဟ့ၣ်နဟံၣ်လၢမ့ၣ်အူလၢထံလၢတၢ်မနုၤ အလဲၤခဲလၢာ်ခဲဆ့, ဘၣ်ဆၣ်ဒီးနကစၢ်ဂီၤခံပီၢ်ဖိမးန့ၣ် နတပာ်ဃာ်ဘၣ်န့ၣ်နီၤ အဝဲန့ၣ်နကရှုံးလီၤမ့ၢ်ဧါ. အဃိန့ၣ် ဒီပုၢ်ဝဲၢ်နီၤ, လုၢ်လၢ်အဂ့ၤတၢတထံၣ်န့ၣ်နီၤ, ဟ့ၣ်လီၤဆိနသး အခီပညီစံးတၢ်န့ၣ်နီၤ, စူၢ်ဃာ်စ့နီၤ, ကွၢ်လၢနတၢ်ဟဲနုာ်အဖီခိၣ်, နစူၢ်မ့ၢ်န့ၢ်22, နစူၢ်မ့ၢ်န့ၢ်တပီၢ်ဒီးတပီၢ်, နစူၢ်မ့ၢ်န့ၢ်ခံပီၢ်ဒီးခံပီၢ်, ကွၢ်လၢနတၢ်ဟဲနုာ်အဖီခိၣ် တဘၣ်မ့ၢ်ဝဲဒၣ်လၢ အါမ့ၢ်အါမးကဲစူၢ်စ့တမ့ၢ်ဘၣ်နီၤ. တၢ်လၢတၢ်စူၢ်စ့န့ၣ် ကဲဒၣ်လုၢ်လၢ်တခါဖဲအံၤန့ၣ်, တၢ်လၢပှၤကဲဒိၣ်ခဲလၢာ်န့ၣ် အဝဲသ့ၣ်အိၣ်ဒီးလုၢ်လၢ်လၢအသ့စူၢ်စ့နီၤ, မၤလိနဖိသ့ၣ်တဖၣ်နီၤ, လၢအဝဲန့ၣ်တၢ်စူၢ်ကျိၣ်စူၢ်စ့နီၤ, အဝဲန့ၣ်တၢတထံၣ်နီၤ. ခံထံၣ်တထံၣ်န့ၣ်နီၤ, တၢ်လၢပှၤကဲဒိၣ်ခဲလၢာ်န့ၣ်နီၤ, အဝဲသ့ၣ်ဘျၢလီၤဝဲဒၣ်ကျိၣ်စ့နီၤ, ဒီးမၤကယတဲဘၣ်ဃးဝဲဒၣ် stock market အဂ့ၢ်အကျိၤန့ၣ် သုဒိကနၣ်, သုမ့ၢ်တဒိကနၣ်န့ၣ် လဲၤဒိကနၣ် okay, လၢယ channel ဝဲန့ၣ် ယပာ်ထီၣ်န့ၢ်သုတၢ်လၢအကကဲဘျုးလၢသုဂီၢ်လီၤ. ပှၤလၢအဲၣ်ဒိးလဲၤထီၣ်လဲၤထီသ့ၣ်တဖၣ်န့ၣ် သုက follow ဝဲဒၣ်ယ channel သပှၢ်တၢၢ်လီၤ okay. ဒီးခံခါတခါန့ၣ်နီၤ, ဘျၢလီၤစိစ့နီၤ, ဒီးတၢ်လၢပှၤလၢအဝဲန့ၣ်အဖှီၣ်န့ၣ်နီၤ, အစ့မ့ၢ်ဟဲနုာ်န့ၣ် သူတဘျီဃီလီၤနီၤ, လဲၤပှ့ၤလီၤတၢ်လၢအပှ့ၤကလံၤဒိၣ် brand တၢ်ဖိတၢ်လံၤ, ပှၤလၢအကဲဒိၣ်တမ့ၢ်ဘၣ်. အစ့န့ၣ်ဘျၢလီၤစိစ့နီၤ, အဝဲမၤအါထီၣ်ဆိဝဲဒၣ်အစ့နီၤ, invest လီၤဝဲဒၣ်နီၤ, ဒီး invest ဝဲဒၣ်အဖိန့ၣ်ဆၢမးန့ၣ်နီၤ, အဝဲသ့ၣ်သူစွဲဝဲဒၣ်, တသူဝဲဒၣ်အစ့မိၢ်ပှၢ်တဘျီဃီဘၣ်နီၤ. အဃိန့ၣ် ဒီပုၢ်ဝဲၢ်နဘၣ်ကွၢ်လိဝဲဒၣ်နီၤ, နကဘၣ်ဘျၢလီၤစိဝဲဒၣ်နစ့ မၤအါထီၣ်မၤဒံးထီၣ်ဖးလီၤဝဲဒၣ်နစ့ ဒီးသူဝဲဒၣ်လၢအဒံၣ်အဖိသ့ၣ်တဖၣ်န့ၣ်နီၤ. ဒီးကီၢ်အမဲရကၤန့ၣ် အဲၣ်ဒိးမၤအါထီၣ်ကျိၣ်စ့န့ၣ်နီၤ, ကျဲအိၣ်တဘျုးဘိညါနီၤ, stock market သ့ၣ်တဖၣ်န့ၣ် န invest လီၤသ့ကိးဂၤဒဲးလီၤ, တလိၣ်ဝဲဒၣ်လၢနကျၢၤကလိာ်ဝါ, တလိၣ်ဝဲဒၣ်လၢနစ့ဟဲနုာ်အါဘၣ်. Okay, အဃိန့ၣ် ဃုသ့ၣ်ညါအါထီၣ်ဒီးဘျၢလီၤကျိၣ်ဘျၢလီၤစ့နီၤ. ဒီးသၢထံၣ်တထံၣ်န့ၣ်နီၤ, ဒုးအိၣ်ထီၣ်တၢ်ဟဲနုာ်အကျဲအါဘိနီၤ. ဒီပုၢ်ဝဲၢ်နီၤ, ပှၤလၢအကျိၣ်စ့အါသ့ၣ်တဖၣ် တၢ်ဟဲနုာ်ကျဲအိၣ်ဒီဒူၣ်, အဒိနကွၢ်စၢ်ကွၢ် Elon Musk န့ၣ် အတ့ထီၣ်ကါက့ၤ, အတ့ထီၣ် rocket က့ၤ, အတ့ထီၣ်ဝဲဒၣ် အဝဲန့ၣ် social media က့ၤ, အတ့ထီၣ်ဝဲဒၣ် technology AI မတၤကလုာ်ကလုာ်ညါနီၤ. အဃိန့ၣ်နီၤ, တၢ်လၢပှၤလၢအကဲဒိၣ်ဆဲန့ၣ်နီၤ, အဝဲသ့ၣ်ဃုကျဲဒီဒူၣ်လၢကမၤအါထီၣ်ဝဲဒၣ်အစ့အကျိၣ်အစ့ဟဲနုာ်အကျိၤကျဲသ့ၣ်တဖၣ်, အဒိနကွၢ်စၢ်ကွၢ်ဒ်သိး အဝဲန့ၣ် company လၢအတ့ထီၣ်ဝဲဒၣ် Apple တၢ်ဖိတၢ်လံၤန့ၣ် အတ့ဝဲဒၣ် phone တခါလီၤ. No, အတ့ထီၣ်ဝဲဒၣ် phone, အတ့ထီၣ်ဝဲဒၣ် iPad, အတ့ထီၣ်ဝဲဒၣ် ထိၣ်ဒံၣ်ဘိတခါအံၤနီၤ, အပှ့ၤဒီပီၢ်ညါလၢပှၤကွဲးလၢ iPad အလိၤနီၤ, အတ့ထီၣ်ဝဲဒၣ် computer Apple လၢပကိးဝဲဒၣ်လၢ MacBook နီၤ, ဒီးအတ့ထီၣ်ဝဲဒၣ် products သ့ၣ်တဖၣ်ဒီဒူၣ်စံးတၢ်န့ၣ် တၢ်အကလုာ်မျိုးမျိုးလၢအကျိၣ်စ့ကဟဲနုာ် မ့ၢ်ဧါ. အဃိန့ၣ်နီၤ ဒီပုၢ်ဝဲၢ်နီၤ, နကဘၣ်ဃုဝဲဒၣ်အကျိၤအကျဲလၢနစ့ဟဲနုာ် အကျိၤအကျဲအါဘိကအိၣ်ဝဲဒၣ်အဂီၢ်နီၤ. ဒီးလွံၢ်ထံၣ်တထံၣ်န့ၣ်နီၤ, အဝဲန့ၣ် မၤအါထီၣ်နစ့နီၤ, ဒ်သိးမုၢ်ကပတဲလီၤနီၤ, အဝဲန့ၣ် မၤအါထီၣ်နစ့နီၤ, ဘျၢလီၤစ့လၢ stock market နီၤ, ပှ့ၤဟံၣ်ဃီသ့ၣ်တဖၣ်နီၤ, ဒီးတၢ်ပှ့ၤဟံၣ်ပှ့ၤဃီန့ၣ် မ့ၢ်စ့ၢ်ကီးဒၣ်တၢ်ဘျၢလီၤကျိၣ်စ့လီၤနီၤ. ဘၣ်ဆၣ်ဒီးနဘၣ်ကွၢ်နီၤ, နဘၣ်ကွၢ်ဝဲဒၣ်ဟံၣ်ဃီလၢအဝဲန့ၣ် တၢ်လီၢ်တၢ်ကျဲအပှ့ၤကလံၤဒီးနအိၣ်ဒီးနကဘၣ် အဝဲန့ၣ် invest လီၤစ့ဒ်သိးနမၤဂ့ၤမၤဝါထီၣ်ကတဲာ်ကတီၤမ့ၢ်ဧါနီၤ, ထီဘိဒီးတုၤမ့ၢ်လၢအနံၣ် 10 ဧါနီၤ, အစှၤကတၢၢ် 10 ဘျဲၣ်အီၤ နက့ၤဆါအီၤန့ၣ် နကထံၣ်ဘၣ်ဝဲဒၣ် ကျိၣ်စ့သ့ၣ်တဖၣ်အိၣ်တ့ၢ်ဝဲဒၣ်မ့ၢ်ဧါနီၤ, ကျိၣ်စ့လၢအဒ့ၣ်ဖိအါထီၣ်ဝဲဒၣ်မ့ၢ်ဧါ. အဃိန့ၣ်ဒီပုၢ်ဝဲၢ် ယမ့ၢ်ဝဲဒၣ် realtor တဂၤလၢ Minnesota ကီၢ်စဲၣ်ဝဲအံၤ, ဘၣ်ဃးလၢတၢ်ပှ့ၤဟံၣ်ပှ့ၤဃီ တၢ်ဆါဟံၣ်ဆါဃီသ့ၣ်န့ၣ် ယမၤစၢၤဝဲဒၣ်သုခဲလၢာ်လီၤ. အဃိသတးန့ၣ် သုမ့ၢ်အိၣ်လၢကီၢ်စဲၣ်ဂၤ ဟဲက့ၤပျီလၢ Minnesota အံၤ, သုအိၣ်လၢ Minnesota အံၤန့ၣ်နီၤ, သုမ့ၢ်လိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးလၢတၢ်ပှ့ၤဟံၣ်ပှ့ၤဃီ တၢ်ဆါဟံၣ်ဆါဃီန့ၣ်, လၢအံၤနသရၣ်မုၣ်ဖးဒိၣ်အိၣ်ဝဲဒၣ်ဖဲအံၤနီၤ. သ့ၣ်ညါအံၤ phone နီၣ်ဂံၢ်လီၤမ့ၢ်ဧါ, ယပာ်လီၤန့ၢ်သု, okay. ကဲ ဒီပုၢ်ဝဲၢ်နီၤ, အဝဲန့ၣ်လွံၢ်ထံၣ်တထံၣ်နီၤ, ဘျၢလီၤကျိၣ်စ့နီၤ, ဒုးအိၣ်ထီၣ် business သ့ၣ်မ့ၢ်ဂ့ၤနီၤ, ဒုးအိၣ်ထီၣ်ဝဲဒၣ် အဝဲန့ၣ်ပှ့ၤဝဲဒၣ် stock market နီၤ, invest လီၤလၢ stock မ့ၢ်ဂ့ၤနီၤ, ပှ့ၤဟံၣ်ပှ့ၤဃီ ပှ့ၤတၢ်စုလီၢ်ခီၣ်ခိၣ်နီၤ. ဒီပုၢ်ဝဲၢ် နမ့ၢ်ပှ့ၤတၢ်ဖိတၢ်လံၤန့ၣ်နီၤ, ပှ့ၤတၢ်ဖိတၢ်လံၤလၢအလုၢ်ပှ့ၤကအါထီၣ်ဝဲဒၣ်နီၤ. ဒ်သိးဟံၣ်န့ၣ် အလုၢ်ပှ့ၤအါထီၣ်သ့, ကါန့ၣ်အလုၢ်ပှ့ၤအါထီၣ်သ့ဧါ, တသ့ဘၣ်. နနီၣ်ယံာ်ထီၣ် mileage အါထီၣ် ဟးဂီၤထီၣ် နက့ၤဆါဂ့ၤန့ၢ်ဧါ, နက့ၤဆါဂ့ၤန့ၢ်စှၤဒိၣ်န့ၢ်ဒံးလၢနပှ့ၤခါမ့ၢ်ဧါ. အဃိန့ၣ် တဘၣ်ပှ့ၤဝဲဒၣ်တၢ်ဖိတၢ်လံၤလၢ အကမၤစှၤလီၤအလုၢ်ပှ့ၤတဂ့ၤ, ပှ့ၤတၢ်ဖိတၢ်လံၤလၢအလုၢ်ပှ့ၤကအါထီၣ်ဝဲဒၣ်နီၤ. ဒီးအဝဲန့ၣ် ဒ်သိးဘျၢလီၤကျိၣ်စ့လၢတၢ်ကူၣ်ဘၣ်ကူၣ်သ့မ့ၢ်ဧါ, မ့ၢ်စ့ၢ်ကီးလၢတၢ်ရ့ဒိၣ်တၢ်ကူၣ်ဘၣ်ကူၣ်သ့တကဲ, နသူကျိၣ်စ့လၢလဲၤထီၣ်တၢ်မၤလိဝဲန့ၣ်နီၤ, လဲၤထီၣ်ပှၤတ့ဟံၣ်တၢ်မၤလိဧါ, လဲၤထီၣ်ပှၤကူၣ်သ့ၣ်တၢ်မၤလိဧါနီၤ, လဲၤထီၣ်ပှၤဘှီကါတၢ်မၤလိဧါ, တၢ်သ့ၣ်တဖၣ်န့ၣ် ခါဆူညါန့ၣ် ကဒုးအါထီၣ်ဝဲဒၣ်နကျိၣ်နစ့စ့ၢ်ကီးလီၤနီၤ. ဘၣ်မနုၤဃိလဲၣ်နီၤ, နမ့ၢ်အိၣ်ဒီးတၢ်သ့တၢ်ဘၣ်, နဃုတၢ်ဖံးတၢ်မၤသ့ညီ, ကွၢ်လၢနအဲၣ်ဒိးမၤတၢ် နမၤတၢ်န့ၣ်နီၤ, နမၤတၢ်သ့မျိုးမျိုးန့ၣ် နကျိၣ်စ့ဟဲနုာ်အါစ့ၢ်ကီးလီၤမ့ၢ်ဧါ. အဃိန့ၣ် တၢ်ကူၣ်ဘၣ်ကူၣ်သ့စ့ၢ်ကီးန့ၣ် မ့ၢ်ဝဲဒၣ်တၢ်ဘျၢလီၤကျိၣ်စ့တခါနီၤ, ဘျၢလီၤကျိၣ်စ့လၢနကစၢ်နီၤ. အဝဲန့ၣ်အါတက့ၢ်မ့ၢ်တၢ်လၢယမၤမ့ၢ်နီၤ. ကဲ ယဲၢ်ခါတခါန့ၣ်နီၤ, သူၣ်ထီၣ်တၢ်သ့တၢ်ဘၣ်တပယူာ်ဃီနီၤ, ဒ်သိးတၢ်ကူၣ်ဘၣ်ကူၣ်သ့မုၢ်ကၢၢ်လီၤနီၤ. ပဟဲအိၣ်လၢအမဲရကၤဝဲအံၤန့ၣ်နီၤ, ယကူၣ်ဆီညၣ်သ့အီၤန့ၣ် ကူၣ်ဆီညၣ်ဒီးယံာ်တမ့ၢ်ဘၣ်နီၤ, နဘၣ်မၤအါထီၣ်ဝဲဒၣ်နတၢ်သ့တၢ်ဘၣ်နီၤ. နမ့ၢ်လဲၤမၤတၢ်လၢ company န့ၣ်နီၤ, တၢ်မၤအိၣ်ဝဲဒၣ် တၢ်သ့တၢ်ဘၣ်အိၣ်ဝဲဒၣ်ကလုာ်ကလုာ်, department အိၣ်ဝဲဒၣ်ကလုာ်ကလုာ်, မၤလိနသး မၤသ့လိနသးနီၤ, ကတိၤလိနသးကလၤဝါကျိာ်နီၤ, မၤလိနသးတၢ်သ့တၢ်ဘၣ်စုအံၤစုနံၤနီၤ. နတၢ်သ့တၢ်ဘၣ်မ့ၢ်အါန့ၣ်နီၤ, နလဲၤလၢဖဲလဲၣ်ဖဲလဲၣ်န့ၣ် နဃုကျိၣ်ဃုစ့သ့, နဃုတၢ်ဖံးတၢ်မၤဘၣ်လီၤနီၤ. အဃိသတးန့ၣ် တၢ်ယဲၢ်ထံၣ်တထံၣ်န့ၣ်နီၤ, သူၣ်ထီၣ်ဝဲဒၣ်နတၢ်သ့တၢ်ဘၣ်, မၤအါထီၣ်ဝဲဒၣ်န skills သ့ၣ်တဖၣ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ယဲၢ်ထံၣ်လုၢ်လၢ်ယဲၢ်ခါလၢ အကဒုးကဲဒိၣ်ထီၣ်နၤန့ၣ်လီၤနီၤ. နမ့ၢ်တနာ်ဘၣ်မၤသပှၢ်တၢၢ်, မၤသပှၢ်တၢၢ်နီၤ, နမ့ၢ်တကဲဒိၣ်ထီၣ်ဘၣ်န့ၣ်နီၤ, ဟဲပိာ်ယခိၣ်သၣ်ဃံတဲသု okay နီၤ, ယသ့ၣ်ညါဝဲဒၣ်လၢပှၤတမၤကြီဘၣ်နီၤ. အဃိန့ၣ် ဒီပုၢ်ဝဲၢ် တၢ်သ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လုၢ်လၢ်လၢ အခါ 10 လၢယ share ပၠးဝဲဒၣ်သုနီၤ. အဝဲယဲၢ်ခါန့ၣ်မ့ၢ်လုၢ်လၢ်လၢအကထုးလီၤနၤ, အဝဲယဲၢ်တခါန့ၣ်မ့ၢ်ဝဲဒၣ်လုၢ်လၢ်လၢအကဒုးလဲၤထီၣ်လဲၤထီၣ်နၤ. အဃိသတးန့ၣ် နကဃုထၢဝဲဒၣ်လုၢ်လၢ်ဖဲလဲၣ်ခါလဲၣ်န့ၣ် အိၣ်လၢနကစၢ်စုပူၤလီၤနီၤ. သ့ဒၣ်ထဲလီၤလၢယတဲပၠးသုလီၤ, တၢ်ဃုထၢဒီးတၢ်လၢသုမိၣ်န့ၢ်သးလီလၢအဲၣ်ဒိးမၤန့ၣ် အိၣ်ဒၣ်လီၤလၢသုစုပူၤလီၤန့ၣ်လီၤနီၤ. ကဲ ဒီပုၢ်ဝဲၢ် နဒိကနၣ်တၢ်ဝဲန့ၣ် မ့ၢ်ကဲဘျုးကဲဖှိၣ်လၢနဂီၢ်ဒီး share ဝဲဒၣ် video ဝဲအံၤ, ကွဲးလီၤသု comment တၢ်လၢသုအဲၣ်ဒိးသ့ၣ်ညါအါထီၣ်န့ၣ် ကွဲးလီၤလၢ comment နီၤ, subscribe YouTube channel, follow ဝဲဒၣ် Facebook page န့ၣ်တက့ၢ်နီၤ. တၢ်ဘျုးကိးဂၤဒဲး.